တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤကိးဂၤဒဲးလီၤမး. တၢ်ဘျုးလီၤ. တချုးလၢလဲၤဒံးဆူ တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးသးန့ၣ် ဆိသးအိၣ်ပာ်ဖျါထီၣ်စ့ၢ်ကီး ကီၢ်လံာ်စီဆှံကၠိ အဂ့ၢ်အကျိၤတဆံးတက့ၢ်န့ၣ်လီၤ. ကီၢ်တီအူပကူ ကီၢ်လံာ်စီဆှံကၠိ ကၠိတၢ်ပာ်ဖျါ လၢ 2023, 2024 တၢ်မၤလိနံၤ, စံးဘျုးဘၣ်ကစၢ်ယွၤလၢသးဒီဖျၢၣ်ညါ လၢအဒုးမၤပှၤလၢတၢ်ဖံးတၢ်မၤဖးဒိၣ်အံၤ လၢပကမၤလၤကပီၤ စံးထီၣ်ပတြၢၤက့ၤအီၤ ဒီးကဲထီၣ်တၢ်ဆိၣ်ဂ့ၤလၢပှၤအါဂၤအဂီၢ်အဃိန့ၣ်လီၤ. တၢ်မၤတံာ်တာ်မ့ၢ်အိၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့ ပစံးဘျုးက့ၤယွၤလၢအဆှၢဒီးဆိၣ်ဂ့ၤ ပလံာ်စီဆှံကၠိအံၤ မူဒီးလဲၤဒီးတုၤခဲကနံၣ်အံၤအဃိလီၤ. တနံၤညါအံၤ ကၠိအိးထီၣ်အတၢ်ရဲၣ်တၢ်ကျဲၤန့ၣ် ကစၢ်ယွၤအဘျုးအဖှိၣ်အဃိ ပကၠိအိးထီၣ်က့ၤအီၤလၢ 2023, 24 တၢ်မၤလိနံၤအဂီၢ် ဖဲလၢ လါယူၤ 1 သီ 2023 နံၣ် ဂီၤ 8 နၣ်ရံၣ်န့ၣ်လီၤ. ခီဖျိလၢတၢ်ဘူၣ်တၢ်ဘါဒီးတၢ်ကစီၣ်န့ၣ် သရၣ်ဒိၣ်ဖးလၢ်ထူန့ၣ်လီၤ. ဘၣ်ဃးဒီးကၠိအတၢ်ထီၣ်ဒ်န့ၣ် ကၠိဒ်န့ၣ်အတီၤဒ်န့ၣ် အိၣ်ဖဲအံၤန့ၣ် အိၣ်သၢတီၤစ့ၢ်ကီးန့ၣ်လီၤ. ခဲအံၤန့ၣ် အပူၤကွံာ်အနံၣ်တၢ်ဆူးတၢ်ဆါတၢ်မၤအသးလၢထံကီၢ်အဂ့ၢ်အကျိၤသ့ၣ်တဖၣ်အဃိသတးန့ၣ်ဒီး ပတထီၣ်ဘၣ်ကၠိ ဒ်ကိးဘျီဒဲးအသိးဒီနံၣ်ညါဘၣ်. ပအိၣ်ပတုာ်ဘၣ်စ့ၢ်ကီးခံနံၣ်လီၤ. အဃိသတးန့ၣ်ဒီး တုၤမ့ၢ်ပစးထီၣ်အိးထီၣ်က့ၤန့ၣ် ပဘၣ်မၤဒ်တၢ်အိၣ်သးအသိး, ဒီးပကၠိဖိမုၣ်ခွါသ့ၣ်တဖၣ်တနီၤနီၤအိၣ်လၢ ကစၢၢ်ပူၤကစၢၢ်ချၢအသိးခဲလၢာ်ခဲဆ့န့ၣ်ဒီး ပမ့ၢ်ကွၢ်က့ၤန့ၣ် တၢ်ကီတၢ်ခဲအိၣ်ကျိၤကျိၤဂၤမံၤဂၤမံၤအဃိသတးဒီး တနံၤညါအံၤဒီးမုၢ်ဂၤနံၤန့ၣ် ပဘၣ်အိးထီၣ်ဝဲဒၣ်တတီၤန့ၣ် 3 လါ 3 လါန့ၣ်လီၤ. တနံၤညါအံၤဒ်န့ၣ် လါယူၤတုၤလၢလါအီကူးန့ၣ် ပအိးထီၣ်ဝဲဒၣ် CTS တၢတနံၤ, LTH တၢတနံၤ, ဒီး BTS ဒ်န့ၣ် တၢဒီးခံနံၣ်ပာ်ဖှိၣ်န့ၣ်လီၤ. ဒီးကကဟဲလါ September ဒီးတုၤလၢလါ November ဒ်န့ၣ် CTS ခံနံၣ်တနံၤ, LTH ခံနံၣ်တနံၣ် ဒီး LTH သၢနံၣ်တနံၣ်လီၤ. လါ December တုၤ 2024 နံၣ် February ဒ်န့ၣ် CTS သၢနံၣ်တနံၣ်, LTH လွံၢ်နံၣ်တနံၣ်တဖၣ်န့ၣ်လီၤ. အဝဲဒ်ပတၢ်တိာ်ကျဲၤလၢ 2023, 24 နံၣ် တၢ်မၤလိနံၤ ဒီးတၢ်ပျၢ်ကၠိဒုကအိၣ်ဝဲဖဲလၢ 2024 နံၣ် လါ February အကတၢၢ်တနွံန့ၣ်လီၤ. အဝဲဒ်မ့ၢ်ပတၢ်တိာ်ပာ်လီၤ. ကစၢ်ယွၤဒုကမၤတၢ်လီၤ. ပမ့ၢ်ကွၢ်က့ၤထံကီၢ်အတၢ်အိၣ်အသးအသိးန့ၣ်မ့ၢ်နီၤ တမ့ၢ်လၢတၢ်လၢအညီဘၣ်. ဒီးပကၠိပှၤမၤသကိးတၢ်ဒ်န့ၣ် ခဲလၢာ်ခဲဆ့ဒ်န့ၣ် အိၣ်ဝဲဒၣ် 19 ဂၤ, ဒီးပသရၣ်မုၣ်ကၠိခိၣ်န့ၣ် မ့ၢ်ဝဲဒၣ်သရၣ်မုၣ်အမတ့ထူ, ဒီးပသရၣ်မုၣ်ကၠိခိၣ်စၢၤန့ၣ် မ့ၢ်ဝဲဒၣ်သရၣ်မုၣ် Doctor ဒိဒိၣ်ထူ, ဒီးကွဲးဃါခိၣ်ဒ်န့ၣ် မ့ၢ်ဝဲဒၣ်သရၣ်မုၣ် Doctor လင်းမြခိုင်, ဒီးသရၣ်မုၣ်ကွၢ်ထွဲတၢ်မၤလိဒ်န့ၣ် မ့ၢ်သရၣ်မုၣ်အဲၣ်သမူ, ဒီးသရၣ်ကွၢ်ထွဲကၠိဖိန့ၣ် မ့ၢ်ဝဲဒၣ်သရၣ်လ့ဝါ ဒီးသရၣ်မုၣ်မ့လၢၢ်ဖီန့ၣ်လီၤ. ဒီးကၠိတၢ်ရဲၣ်တၢ်ကျဲၤဒ်မ့ၢ်ကပာ်ဖျါအသိး ဒီးခၢၣ်သးယွၤဂ့ၤပီညါတၢ်မၤလိလၢအမ့ၢ်ဝဲဒၣ် CTS အဝဲန့ၣ်မ့ၢ်ဝဲဒၣ် သၢနံၣ်တၢ်မၤလိ, ဒီးအသီတခါန့ၣ်မ့ၢ်ဝဲဒၣ်တီၤထီယွၤဂ့ၤပီညါလံာ်အုၣ်အသး မ့ၢ်ဝဲဒၣ် LTH ဒီးလွံၢ်နံၣ်တၢ်မၤလိန့ၣ်လီၤ. အသီတခါန့ၣ်မ့ၢ်ဝဲဒၣ် BTS မံၤလၤဒိၣ်လၢတၢ်မၤလိယွၤဂ့ၤပီညါ BTS န့ၣ် မ့ၢ်ဝဲဒၣ်ခံနံၣ်တၢ်မၤလိ ဒီးဟါဆၢကတီၢ်န့ၣ်လီၤ. အကတၢၢ်တခါဒ်န့ၣ် မံၤလၤဒိၣ်လၢယွၤဂ့ၤပီညါ BTH လွံၢ်နံၣ်တၢ်မၤလိ, ဘၣ်ဆၣ်သနာ်က့ ခဲအံၤဒ်န့ၣ် ပတအိးထီၣ်ဘၣ်ဘၣ်နီၤ, မ့ၢ်လၢကၠိဖိမုၣ်ခွါသ့ၣ်တဖၣ်တအိၣ်ဘၣ်အဃိသတးန့ၣ် မ့ၢ်လၢတၢ်အိၣ်သးကလုာ်ကလုာ်မျိုးမျိုးအဃိသတးန့ၣ်ဒီး ပတၢ်အိၣ်ဒၣ်သၢတီၤန့ၣ်လီၤ. ကၠိဖိလၢတနံၤညါအံၤခဲလၢာ်ခဲဆ့ဒ်န့ၣ် ဟဲထီၣ်တနံၤညါအံၤတၢတနံၣ်သ့ၣ်တဖၣ်ဒီး BTS ခံနံၣ်ပာ်ဖှိၣ်န့ၣ် ခဲလၢာ်ခဲဆ့န့ၣ် မုၣ်ခွါခဲလၢာ်ခဲဆ့ပာ်ဖှိၣ်မ့ၢ်ဝဲဒၣ် အဂၤ 110 ဂၤန့ၣ်လီၤ. ဒ်န့ၣ်အသိးပကၠိအိၣ်စ့ၢ်ကီးဒီး တၢ်သးခုကစီၣ်အတၢ်ဖံးတၢ်မၤန့ၣ်မ့ၢ်ဝဲဒၣ် တၢတခါန့ၣ်မ့ၢ်ဝဲဒၣ် နွံမံလးတၢ်မၢလီၤ ကၠိဆီၣ်ထွဲဒီးပှၤဟ့ၣ်လီၤသးမ့ၢ်ဝဲဒၣ်သရၣ်ဘိၣ်ထူ, ဒီးခံခါတခါန့ၣ်မ့ၢ်ဝဲဒၣ် ပျီဘီဒၢတၢ်မၢလီၤ ဖျိကၠိကရၢဆီၣ်ထွဲဒီးပှၤဟ့ၣ်လီၤသးမ့ၢ်ဝဲဒၣ် သရၣ်မုၣ်ဆၣ်လ့လ့ၣ်န့ၣ်လီၤ. ဒ်န့ၣ်အသိးအိၣ်စ့ၢ်ကီးဒီး ကၠိအတၢ်တိာ်စ့ၢ်ကီးန့ၣ်လီၤ. ကၠိတၢ်တိာ်ဒ်န့ၣ်မ့ၢ်ဝဲဒၣ် 2027 နံၣ်အံၤ ကၠိကပှဲၤထီၣ်အနံၣ် 50 န့ၣ်လီၤ. အဃိသတးန့ၣ်ဒီး ကၠိအိၣ်ဒီးအတၢ်တိာ်လၢကဘှီထီၣ်ဝဲဒၣ် နံၣ် 50 Jubilee တၢ်သူၣ်ထီၣ်လၢအမ့ၢ်ဝဲဒၣ် ပိာ်မုၣ်ကၠိဒွဲန့ၣ်လီၤ. ဒ်န့ၣ်အသိး ကဘၣ်တၢ်စးထီၣ်ဘှီထီၣ်လၢ 2025 နံၣ်န့ၣ်လီၤ. လၢတၢ်ကတိၤလၢခံအသိးန့ၣ် ဒီးစံးဝဲဒၣ်ဒ်လီၤ. စံးဘျုးယွၤလၢအဆှၢဒီးဆိၣ်ဂ့ၤပလံာ်စီဆှံကၠိအံၤလၢလဲၤခီဖျိတၢ်ဆၢကတီၢ်အကီအခဲဘၣ်ဆၣ် မူဒီးမၤဘၣ်ဒ်ယွၤအတၢ်မၤအဃိန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီး တၢ်အိၣ်ဖှိၣ်တဖၣ် ဒီးပမိၢ်တၢ်အိၣ်ဖှိၣ်တဖုညါအံၤ လၢအဆီၣ်ထွဲတ့ၢ် ဒီးကဆီၣ်ထွဲကဒီးဒံး ဒီးဒ်န့ၣ်အသိးပှၤဖျိကၠိတဖၣ် ပှၤဖျိတ့ၢ်ကၠိသ့ၣ်တဖၣ်မ့ၢ်ဂ့ၤ ဒီးပှၤလၢအသူၣ်အိၣ်သးအိၣ်ကၠိတဖၣ် လၢလီၢ်ယံၤလီၢ်ဘူး ဒီးကၠိဖိကမံးတံာ်ဖိကိးဂၤ ဒီးကၠိ trustee ခိၣ်နၢ်ကိးဂၤလၢအမၤစၢၤဆီၣ်ထွဲပကၠိအံၤအဃိန့ၣ်လီၤ. ဒ်န့ၣ်အသိးဝံသးစူၤသ့ၣ်နီၣ်ထုကဖၣ်စ့ၢ်ကီး ကၠိပှၤမၤလိတၢ်တဖၣ် ဒီးကၠိပှၤမၤသကိးတၢ်တဖၣ် ဒီးကၠိအတၢ်ရဲၣ်တၢ်ကျဲၤတဖၣ်တက့ၢ်န့ၣ် မ့ၢ်ပတၢ်ဃ့သကွံၢ်ကညးသပှၢ်ပှၢ်စ့ၢ်ကီးန့ၣ်လီၤ. လၢတၢ်စံးဘျုးဒီးတၢ်ဆၢဂ့ၤအါ အမ့ၢ်တ့ၢ်ထူကၠိခိၣ်န့ၣ်လီၤ. တနံၤညါအံၤဒုန့ၣ် ပကီၢ်တီအူ ပကူးဘျၢထံလံာ်စီဆှံကၠိကၠိ အမုၢ်နံၤအတၢ်တိာ်ထူဒ်န့ၣ် မ့ၢ်ဝဲဒၣ် ဟံးန့ၢ်မူဒါ ဒီးဂဲၤလိာ်အါထီၣ်လၢယွၤအလၤကပီၤအဂီၢ်, ဟံးန့ၢ်မူဒါ ဒီးဂဲၤလိာ်အါထီၣ်လၢယွၤအလၤကပီၤအဂီၢ်. လံာ်စီဆှံဒုန့ၣ် ဒ်မ့ၢ်ကဖိခွါဖးဖျါတ့ၢ်အသိးလီၤ. လံာ်စီဆှံဒုအိၣ်ယဲၢ်ဒ့လီၤ. ဘၣ်ဆၣ် တနံၤညါအံၤ ပကမၤလိသကိးလံာ်စီဆှံသၢတီၤန့ၣ်လီၤ. တၢတတီၤန့ၣ် မ့ၢ်ကဖျါဖဲလံာ်ကလီးစဲအဆၢဒိၣ် 3 အဆၢဖိ 23 န့ၣ် စံးဝဲဒၣ်, ဒီးကယဲၢ်သူမၤတၢ်တမံၤလၢ်လၢ် မၤလၢသူၣ်ကံၢ်သးလဲ ဒ်လၢကစၢ်အသိးတမ့ၢ်ဘၣ်, ဒ်လၢပှၤကညီအသိးတမ့ၢ်ဘၣ်, ဒ်လၢကစၢ်အသိးတက့ၢ်. 1 ကရံၣ်သူး အဆၢဒိၣ် 14, 12 န့ၣ် ဒ်န့ၣ်အသိးသုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၣ်သတးဒီး ဂဲၤလိာ်အါတက့ၢ် တၢ်လၢအကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. ဒီးသၢဒ့တဒ့ဒ်န့ၣ်မ့ၢ်ဝဲဒၣ် ကတိၢ်ဒိအဆၢဒိၣ် 12 အဆၢဖိ 11 န့ၣ်စံးဝဲဒၣ်, ပှၤလၢအမၤအီၣ်အဟီၣ်ခိၣ်ဒၣ်ဝဲန့ၣ် ကဘျဲးအီၤဒီးကိၣ်လီၤ. မ့မ့ၢ်ပှၤလၢအပိာ်ပှၤကလီကလီအခံန့ၣ် အသးဆးတအိၣ်ဘၣ်. အဃိသတးန့ၣ်ဒီး ပမ့ၢ်ကွၢ်က့ၤတၢ်တိာ်ထူတတီၤညါအံၤန့ၣ် ပကထံၣ်ဘၣ်လၢပကဘၣ်ဟံးန့ၢ်မူဒါ ဒီးပကဘၣ်ဂဲၤလိာ်အါထီၣ်န့ၣ်လီၤ. အဆိန့ၣ် ပမ့ၢ်ကွၢ်က့ၤလံာ်စီဆှံသၢတီၤမ့ၢ်ဂ့ၤ လွံၢ်တီၤမ့ၢ်ဂ့ၤန့ၣ် ပကထံၣ်ဘၣ်လၢလံာ်စီဆှံအ background အဂ့ၢ်အခၢၣ်သ့ၣ်တဖၣ်န့ၣ် တဒ်သိးလိာ်အသး ဘၣ်ဆၣ်သနာ်က့န့ၣ် တၢ်ဂ့ၢ်လၢပကဘၣ်ကျဲးစၢးမၤလိအီၤန့ၣ် မ့ၢ်ဝဲဒၣ်ပဘၣ်ဂဲၤလိာ်ဟံးန့ၢ်မူဒါ လၢတၢ်အိၣ်မူအတၢ်ကဲထီၣ်ကဲထီဒီးတၢ်မၤနၢၤခဲလၢာ်လၢယွၤအလၤကပီၤကဖျါအဂီၢ်န့ၣ်လီၤ. ပတၢ်အိၣ်မူန့ၣ် ကဘၣ်ပာ်ဖျါထီၣ်ယွၤအလၤကပီၤန့ၣ်လီၤ. လၢတၢ်န့ၣ်အဃိ ပဝဲခရံာ်ဖိလံၤပျဲၢ်ဘီၣ်ကိးဂၤဒဲး ပကဘၣ်ပာ်သူၣ်ပာ်သးဒီးဟံးန့ၢ်မူဒါ ဒီးထဲးဂံၢ်ထဲးဘါဂဲၤလိာ်ဝဲဒၣ်လၢတၢ်သးတဖျၢၣ်ဃီန့ၣ်လီၤ. ကစၢ်ယွၤဟ့ၣ်ပှၤတၢ်လၢတဒ်သိးဘၣ်, ဒ်န့ၣ်အသိးဟ့ၣ်ပှၤမူဒါစ့ၢ်ကီးတဒ်သိးဘၣ်. ပမ့ၢ်ကွၢ်က့ၤပဖိပလံၤသ့ၣ်တဖၣ် ဒိးန့ၢ်ဘၣ်တၢ်လၢလၢအဒ့တၢ်သ့လီၤ, သးဝံၣ်တၢ်သ့လီၤ. ပမ့ၢ်ကွၢ်က့ၤန့ၣ် ယကွၢ်ဒီးသူၣ်ခုသးခုလီၤ. ဖိဆံးသ့ၣ်တဖၣ်န့ၣ် ဒ့တၢ်သ့ သးဝံၣ်တၢ်သ့ ဖျဲးမးဖျဲးကနၣ်မုာ်ဒိၣ်မး, ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါ ဒီးတၢ်သူၣ်ခုသးခုလၢပဝဲလၢမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပကဆိကမိၣ်သကိးတၢ်ဂ့ၢ်ဘၣ်ဃးဒီးတၢ်လၢတၢ်ကတိၤမူဒါပသ့ၣ်ညါလီၤ. ပတဲလၢ ပတုၤမ့ၢ်ပတဲမူဒါန့ၣ် ပဘၣ်သ့ၣ်ညါမူဒါ, ပှၤတနီၤန့ၣ် ပတဲလၢ တသ့ၣ်ညါမူဒါဘၣ်, တသ့ၣ်ညါဟံးန့ၢ်မူဒါဘၣ်. တၢ်ဟံးန့ၢ်မူဒါန့ၣ် ပိာ်ထွဲထီၣ်အခံစ့ၢ်ကီးလၢ တၢ်ဆၢတဲာ်တၢ်မ့ၢ်နီၤ. တနီၤနီၤန့ၣ် တအိၣ်ဒီးတၢ်ဟံးန့ၢ်မူဒါလၢအဝဲသ့ၣ်အတၢ်ဆၢတဲာ်အဂီၢ်ဘၣ်. တၢ်လၢပဆၢတဲာ်တၢ်အဂီၢ် ပတၢ်ဃုထၢန့ၣ် ပကဘၣ်ဟံးန့ၢ်မူဒါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်က့ၤန့ၣ် ပအိၣ်ဒီး လၢဟံၣ်ဒူၣ်ဃီထၢန့ၣ် မါဝၤဖိအမူဒါအိၣ်, လၢကၠိကီၢ်အိၣ်စ့ၢ်ကီး ကၠိသရၣ် သရၣ်မုၣ် ဒီးကၠိဖိအမူဒါအိၣ်, ဒ်န့ၣ်အသိးတၢ်အိၣ်ဖှိၣ်ပူၤစ့ၢ်ကီး အိၣ်ဒီးပမူဒါစုာ်စုာ်, ဝဲၤကျိၤသ့ၣ်တဖၣ်အိၣ်စုာ်စုာ်, ဒီးပဘၣ်အိၣ်ခိၣ်နၢ်သ့ၣ်တဖၣ်အလီၢ်လၢခိၣ်နၢ်အမူဒါစုာ်စုာ်, ပဘၣ်ဟံးန့ၢ်မူဒါကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပအိၣ်ဒီးမူဒါစုာ်စုာ်အသိးန့ၣ်ဒီး တဘျီတခီၣ်န့ၣ် မူဒါလၢပသ့ၣ်ညါဒၣ်ပတၢ်ဒီးပမၤအိၣ်, ဒီးတဘျီတခီၣ်န့ၣ် ပှၤမ့ၢ်ဟ့ၣ်ပှၤမူဒါမး ပမၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢလံာ်စီဆှံပူၤန့ၣ် တၢတခီန့ၣ် ပကကွၢ်က့ၤလၢပှၤတဂၤဘၣ်တဂၤအလီၢ်သနၢၣ်ဒၣ်ဝဲန့ၣ် မူဒါအိၣ်ဝဲအသိးကဘၣ်ဟံးန့ၢ်ဝဲဒၣ်စုာ်စုာ်န့ၣ်လီၤ. ဒ်မ့ၢ်ကတဲအသိး မူဒါလၢတၢ်ဟ့ၣ်လီၤပှၤပဘၣ်မၤအိၣ်, ဒ်န့ၣ်အသိး ပနီၢ်ကစၢ်ဒၣ်ဝဲ ပသ့ၣ်ညါလၢပတၢ်အိၣ်မူအပူၤစ့ၢ်ကီး ပမၤအိၣ်, အဃိသတးတနီၤနီၤတဲနီၤ တသးလၢအသ့ၣ်ညါတၢ်ပဃ့မး, ပတနီၤပသးလၢအသ့ၣ်ညါဒၣ်တၢ်လၢပကသ့ဟံးန့ၢ်မူဒါန့ၣ် ယဖးဘၣ်လၢတၢ်လီၢ်တတီၤန့ၣ် အဝဲဖိသၣ်ဖိရမၢဝဲဒၣ်မၤဝဲဘၣ်နီၤ, ဘၣ်ဃးဒီးတၢ်ဟံးန့ၢ်မူဒါ take responsibility န့ၣ် တဲဝဲဒၣ်လၢ တၢ်လၢ တၢ်ဟံးန့ၢ်မူဒါန့ၣ် မ့ၢ်ကပတဲအသိးပတၢ်ဃုထၢ, ဒီးတၢ်လၢပဃုထၢအီၤန့ၣ် ပကဘၣ်ဟံးန့ၢ်မူဒါလီၤ. ဂ့ၤဂ့ၤအၢဂ့ၤ ပဘၣ်ဟံးန့ၢ်မူဒါတုၤလၢအကတၢၢ်လီၤ. ဒ်န့ၣ်အသိးတၢ်လၢပစးထီၣ်န့ၣ် ပကဘၣ်မၤကတၢၢ်အီၤလီၤ. ပတဘၣ်ပာ်တ့ၢ်အီၤတဖှံတဝးလၢကျဲတဝးဘၣ်. ဒ်န့ၣ်အသိး ကၠိဖိအမူဒါအသိး မ့ၢ်ကပတဲလီၤ ဘၣ်ဖးလံာ်လီၤ. တၢ်အိၣ်မူ တၢ်ဟံးန့ၢ်မူဒါန့ၣ် ပာ်ဖျါစးထီၣ်လၢပတၢ်အိၣ်မူနီတဂၤဒၣ်ဝဲလီၤ. ပနီၢ်ကစၢ်ဒၣ်ဝဲတဂၤ ပတၢ်ဖံးတၢ်မၤန့ၣ် အိၣ်ဒီးအက့ၢ်အဂီၤဧါ အဂ့ၢ်အဂီၤဧါန့ၣ် အန့ၣ်ပာ်ဖျါထီၣ်ပတၢ်သ့ဟံးန့ၢ်မူဒါလီၤ. အဒိန့ၣ်တဲဝဲဒၣ်လၢ ဖိသၣ်တဂၤန့ၣ် ကွဲးဝဲဒၣ်လၢ အဝဲအစီၢ်နီၤခိၣ်န့ၣ် ပာ်ဝဲဒၣ် ဂ့ၤဂ့ၤဘၣ်ဘၣ်အလံာ်န့ၣ် ပာ်ဝဲလၢအလံာ်အလီၢ် စၢဘိစၢဘိလီၤ မၤဝဲကတဲာ်ကတီၤဂ့ၤဘၣ်လီၤ. ဒ်န့ၣ်အသိးပှၤလၢအတဟံးန့ၢ်မူဒါတအိၣ်ဒီးသးလၢအသ့ဟံးန့ၢ်မူဒါတဂၤန့ၣ် အဝဲအစီၢ်နီၤခိၣ်န့ၣ် ပြံပြါလီၤ လံာ်အိၣ် လံာ်အိၣ်ပြံပြါ စၢဘိအိၣ်ပြံပြါလီၤ အဝဲတဲဝဲဒ်န့ၣ်လီၤ. အဃိသတးန့ၣ် အဒိလီၤ အဝဲလၢဖိသၣ်ဆံးတဂၤ အဝဲဟ့ၣ်ဝဲဒၣ်အဒိ အဃိသတးဒီးပမ့ၢ်ကွၢ်က့ၤပဝဲနီၢ်တဂၤဒၣ်ဝဲန့ၣ် ပဘၣ်အိၣ်ဒီးတၢ်သ့ဟံးန့ၢ်မူဒါ အဃိသတးန့ၣ်ဒီး ပမ့ၢ်ကွၢ်က့ၤလၢလံာ်စီဆှံအပူၤန့ၣ် ပှၤလၢအသ့တဟံးန့ၢ်မူဒါသ့ၣ်တဖၣ်န့ၣ်မ့ၢ်မတၤလဲၣ်န့ၣ် ပကထံၣ်ဘၣ်စ့ၢ်ကီး မိၢ်နီၢ်အံၤအူ စီၤအၤဒၣ် ကစၢ်ယွၤဟ့ၣ်န့ၢ်သါအီၤ လၢဟ့ၣ်ဒံးတၢ်သၣ်လီၤ ကစၢ်ယွၤဟ့ၣ်အီၤတၢ်စိတၢ်ကမီၤလၢလၢပှဲၤပှဲၤ ဒီးဟ့ၣ်အီၤမူဒါလၢ ကကွၢ်ထွဲတၢ်ကပၢန့ၢ်တၢ်ဆှၢန့ၢ်တၢ်န့ၣ်လီၤ. ဒီးကဟ့ၣ်တၢ်အမံၤလၢဆၣ်ဖိကီၢ်ဖိသ့ၣ်တဖၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် တတူၢ်လိာ်ဝဲဒၣ်မူဒါအံၤဒီးတဟံးန့ၢ်မူဒါအဃိသတး ဘၣ်တၢ်နီၤဟးထီၣ်ကွံာ်အီၤန့ၣ်လီၤ. ဒ်န့ၣ်အသိးပမ့ၢ်ကွၢ်က့ၤစီၤၡံၡိၣ် စံၣ်ညီၣ်ကွီၢ်အဆၢဒိၣ် 13, 14, 15, 16 အပူၤန့ၣ် ပကထံၣ်ဘၣ်လီၤ. ပမ့ၢ်ကွၢ်က့ၤန့ၣ် စီၤၡံၡိၣ်အတၢ်အိၣ်မူအမံၤန့ၣ် ပမ့ၢ်ဘၣ်တဲန့ၣ် အဝဲန့ၣ်မ့ၢ်ပှၤနစၤရံလၢအိၣ်လၢမိၢ်အဒၢလီၢ်ပူၤလီၤ. ဘၣ်ဆၣ်သနာ်က့ အဝဲတပာ်ကဲဘၣ် ဒီးတဟံးန့ၢ်မူဒါလၢအတၢ်မ့ၢ်တၢ်အံၤအဃိသတးန့ၣ်ဒီး အသးသမူန့ၣ် အကတၢၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဟးဂီၤလီၤ. ဘၣ်ဆၣ်သနာ်က့ အကတၢၢ်ဒၣ်လဲာ် ဃ့န့ၢ်ကစၢ်ယွၤဒီးကစၢ်ယွၤအိၣ်ဒီးအီၤန့ၣ် ပထံၣ်ဘၣ်လီၤ. ဒ်န့ၣ်အသိး လၢလံာ်စီဆှံပူၤ ပှၤလၢအဟံးန့ၢ်မူဒါဂ့ၤဂ့ၤဘၣ်ဘၣ်သ့ၣ်တဖၣ်န့ၣ် ပကထံၣ်ဘၣ်မ့ၢ်မတၤသ့ၣ်တဖၣ်လဲၣ်န့ၣ် စီၤနိအၤ, ပကထံၣ်ဘၣ်လၢ 1 မိၤၡ့အဆၢဒိၣ် 6, 7, 8, 9 စီၤနိအၤ, ဒီးကစၢ်ယွၤမၢအီၤအသိး မၢဘီကဘီလီၤ. တၢ်တသ့မး တၢ်တမ့ၢ်တၢ်ဘၣ် ဖဲန့ၣ်အဆၢကတီၢ်န့ၣ် ထံကဒိၣ်လီၤန့ၣ် မ့ၢ်တသ့ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤဟ့ၣ်အီၤမူဒါအံၤန့ၣ် အဝဲဟံးန့ၢ်ဝဲ, ဒီးအဝဲဘီဝဲလီၤ. ပှၤဒုးဒွဲၣ်အီၤ ပှၤနံၤဘၣ်ဖးလဲအီၤထဲလဲၣ်ထဲလဲၣ်သနာ်က့န့ၣ် အဝဲမၤဝဲတုၤအဝံၤလီၤ. ဒ်န့ၣ်အသိး ပၢ်စီၤအၤဘြၤဟၣ်စ့ၢ်ကီး အဝဲအိၣ်ဒီး သ့သးလၢအသ့ဟံးန့ၢ်မူဒါအဃိသတးန့ၣ်ဒီး ကဲထီၣ်ပှၤကလုာ်ဖးဒိၣ်အပၢ် ဒီးအတၢ်နာ်ဖးဒိၣ်အပၢ်န့ၣ် ပကသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤစီၤယိၤၡူ, စီၤယိၤၡူဒ်န့ၣ် ကစၢ်ယွၤဟ့ၣ်အီၤ တၢ်ဖံးတၢ်မၤလၢကဘၣ်ပိာ်ထွဲထီၣ်စိာ်ထီၣ်က့ၤဝဲဒၣ် စီၤမိၤၡ့အတၢ်ဖံးတၢ်မၤ လၢတၢ်တီခိၣ်ရိၣ်မဲဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဒူးကဒ့ၣ်နၤဒီးထီဘိလီၤ. ကဒူးကဒ့ၣ်စီၤမိၤၡ့လီၤ. တၢ်မ့ၢ်တပူၤပူၤန့ၣ် အိၣ်ဒီးတၢ်ကဒူးကဒ့ၣ်လီၤ. အဃိသတးန့ၣ်ဒီး မ့ၢ်ကပတဲလၢသးလၢအိၣ်ဒီးသ့ သးလၢအသ့ဟံးန့ၢ်မူဒါ take responsibility သ့ၣ်တဖၣ်န့ၣ် ယဖးဘၣ်လၢလံာ်တဘ့ၣ်အပူၤန့ၣ် အဝဲတဲဝဲဒၣ်လၢ အဝဲသ့ၣ်န့ၣ်တ blame ပှၤဂၤဘၣ်. အဝဲသ့ၣ်န့ၣ်တပာ်ဒ့ၣ်ပာ်ကမၣ်ပှၤဂၤဘၣ်. အဝဲသ့ၣ်ဟံးန့ၢ်မူဒါ ဒီးအဝဲသ့ၣ်မၤအဂ့ၤကတၢၢ်လီၤ. လၢ do the best အဝဲသ့ၣ်န့ၣ်မၤအဂ့ၤကတၢၢ်လီၤ. တသ့ပာ်ဒ့ၣ်ပာ်ကမၣ်ပှၤဘၣ် တၢ်ဂ့ၢ်တခါတခါအံၤအဃိသတးဒီး အဃိသတးန့ၣ်ဒီး ပှၤတဂၤအံၤန့ၣ် ဘၣ်ဒ်အံၤဒ်အံၤလီၤ. ဒ်န့ၣ်စ့ၢ်မ့ၢ် အဝဲသ့ၣ်တအိၣ်ဒီးတၢ်ပာ်ဒ့ၣ်ပာ်ကမၣ်ပှၤဂုၤပှၤဂၤဘၣ်. အဝဲသ့ၣ်သ့ဟံးန့ၢ်မူဒါလီၤ. အဃိသတးန့ၣ်ဒီး မ့ၢ်ကွၢ်က့ၤပှၤအံၣ်စရ့လးဖိသ့ၣ်တဖၣ်ဒ်န့ၣ် ပာ်ဒ့ၣ်ကမၣ်လီၤ. ဘၣ်ဆၣ်သနာ်က့ စီၤယိၤၡူသ့ၣ်ညါ ပှၤသ့ၣ်တဖၣ်အံၤန့ၣ် အခိၣ်ကိၢ်ဂီၤလီၤ. ပာ်ဒ့ၣ်ပာ်ကမၣ်တၢ် ကဒူးကဒ့ၣ်တၢ် complain တၢ်တနဲၣ်နဲၣ်လီၤ. ဘၣ်ဆၣ်သနာ်က့န့ၣ် အဝဲဟံးန့ၢ်မူဒါလၢကစၢ်ယွၤဟ့ၣ်အီၤ ဒီးအဝဲမၤဝဲအဂ့ၤကတၢၢ်န့ၣ် ပကထံၣ်ဘၣ်န့ၣ်လီၤ. ပမ့ၢ်ကွၢ်က့ၤဒီး ပကဆိကမိၣ်သကိးတၢ်ဂ့ၢ်တနီၤဖိလၢ ပဝဲခရံာ်ဖိအမူအဒါလၢပကဘၣ်မၤအီၤန့ၣ်လီၤ. ဒီးခရံာ်ဖိအမူအဒါန့ၣ် ပကမၤလိသကိးန့ၣ် တၢတခါန့ၣ်မ့ၢ်ဝဲဒၣ် ပဘၣ်ဒိဘျၢထံနီၤ, တုၤမ့ၢ်ပပှၤဘျၢထံခရံာ်ဖိတၢ်စူၢ်တၢ်နာ်အသိးန့ၣ် တုၤမ့ၢ်ပတူၢ်လိာ်ပနာ်ကစၢ်ခရံာ်လၢပကစၢ်န့ၣ် ပဘၣ်ဒိဘျၢထံလီၤ. တနီၤနီၤပဝဲ တနီၤနီၤပဒိဘျၢထံလၢ ပအိၣ် 12 နံၣ် 13 နံၣ်, တနီၤနီၤဒုးလၢသူၣ်စၢ်သးဘီၣ်အဆၢကတီၢ်, တနီၤနီၤလၢသးပှၢ်ကတီၢ်ဒၣ်လဲာ်အိၣ်ဝဲဒၣ်ဒံး, တနီၤနီၤတဲဝဲ ယတနၢၤလီၤယသးဒံးဘၣ်, အဃိသတးဒီးယတဒိဘျၢထံဒံးဘၣ်, ယကအိၣ်ဒံးလၢဖဲယသးတနီၤနီၤကအိၣ်နီၤ. ဘၣ်ဆၣ်သနာ်က့န့ၣ်ဒီး ပမူပဒါတခါလၢပကဘၣ်မၤအီၤန့ၣ် တုၤမ့ၢ်ပတူၢ်လိာ်ကစၢ်ခရံာ်လၢပကစၢ်လံန့ၣ် ဒ်ပတၢ်အုၣ်က့ၤခီၣ်က့ၤကစၢ် Savior အသိးန့ၣ် ပကဘၣ်ဒိဘျၢထံလီၤ. ဒ်န့ၣ်အသိး တုၤမ့ၢ်ပဒိဘျၢထံန့ၣ် ပမူပဒါန့ၣ် ပကဘၣ်အီၣ်ဘူၣ်လီၤ. တလါတဘျီနီၤ ပအိၣ်ဒီးတၢ်အီၣ်ဘူၣ်လီၤ. ဒ်န့ၣ်အသိး ပဘၣ်မၤသကိးတၢ်လၢတၢ်အိၣ်ဖှိၣ်အပူၤလီၤ. မ့ၢ်ကမူဒါ ပှၤမ့ၢ်တမၢပတဲအသိးအဒိန့ၣ် တၢ်ခွဲးသိၣ်ခွဲးပျီသရိာ်အံၤ, တၢ်ခွဲးသိၣ်ခွဲးပျီသရိာ်အံၤန့ၣ် တနီၤနီၤန့ၣ် ပှၤကပာ်လီၤမူဒါကအိၣ်, ဘၣ်ဆၣ်ပှၤတနီၤနီၤကအိၣ်ဝဲဒၣ်လၢအဝဲဟံးန့ၢ်ဝဲဒၣ်ထံၣ်ဝဲဒၣ်လိၣ်ဘၣ်အဃိသတးဒီး တလိၣ်ပှၤတဲအီၤဘၣ်, အဝဲသ့ၣ်မၤဒၣ်ဝဲလၢသးလၢအသ့ၣ်ညါဒၣ်မူဒါအသိးန့ၣ် ခွဲးသိၣ်ခွဲးပျီသရိာ်, မၤတဂၤလၢအလီၢ်သနၢၣ်ဒၣ်ဝဲထိဖီကိ မၤဃံမၤလၤသရိာ်အသိးန့ၣ်ဒီး တၢ်အိၣ်ဖှိၣ်အတၢ်ဖံးတၢ်မၤလၢခိၣ်လီၤ လၢခီၣ်လၢခီၣ်လီၤ ဆူလၢဆူလီၤန့ၣ် ဘၣ်မၤသကိးတၢ်စ့ၢ်ကီးန့ၣ်လီၤ. ဒ်တၢ်အိၣ်ဖှိၣ်ကကဲထီၣ်လိၣ်ထီၣ်အသိးန့ၣ်လီၤ. ဒ်န့ၣ်အသိးအသၢခါတခါန့ၣ် လၢပပှၤခရံာ်ဖိတၢ်မူ ဒီးပမူပဒါလၢအကါဒိၣ်တခါန့ၣ် မ့ၢ်ဝဲဒၣ်တၢ်ထုကဖၣ် ပတဲတလီၢ်လီၢ်လီၤနီၤ. တၢ်ထုကဖၣ်န့ၣ် မ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. မ့ၢ်သွံၣ်ကျိၤလီၤ. မ့ၢ်တၢ်လၢအကါဒိၣ်တခါလီၤ. ပတဲတလီၢ်လီၢ်လီၤ. တၢ်ထုကဖၣ်မ့ၢ်တအိၣ်ဘၣ်န့ၣ်ဒီး ပမ့ၢ်တဂၢ်လီၤတၢ်ထုကဖၣ်န့ၣ်ဒီး ပတၢ်အိၣ်မူန့ၣ် ပမ့ၢ်ဘၣ်တဲန့ၣ် အဘျုးအဖှိၣ်တအိၣ်ဘၣ် တကဲထီၣ်ကဲထီစ့ၢ်ကီးဘၣ်. အဃိသတးန့ၣ်ဒီး ခဲအံၤနၤအံၤ ခီဖျိလၢပဘၣ်ကွၢ်ဆၢၣ်မဲာ်တၢ်အသိး ပဂၢ်လီၤသကိးတၢ်ထုကဖၣ်လၢကစၢ်ယွၤအိၣ်လၢပထံပကီၢ်တဘ့ၣ်ညါအံၤအဂီၢ်လီၤ. စးထီၣ်လၢဖိဆံး ပကထံၣ်ဘၣ်ပှၤတီၢ်လၢ Facebook ဖိဆံးပူၤရၢန့ၣ် ဘါထုကဖၣ် တဘျီန့ၣ်တဲ ကစၢ်ယွၤဧၢ ဒိကနၣ်ဘၣ်ဖိဆံးသ့ၣ်တဖၣ် ဖိဆံးအံၤဒၣ်လဲာ် ဃ့ဘါထုကဖၣ်ဒီးမၤစၢၤဒီးမၤမုာ်မၤခုၣ်က့ၤဘၣ် ပထံပကီၢ်တက့ၢ်မး ပတဲဒ်န့ၣ်နီၤ. တၢ်ထုကဖၣ်မ့ၢ်တၢ်လၢအကါဒိၣ် တၢ်လၢပပာ်တ့ၢ်အီၤတသ့ မူဒါလၢပကဘၣ်မၤသပှၢ်ပှၢ် လၢပတၢ်အိၣ်မူပဝဲဒ်ပမ့ၢ်ပှၤခရံာ်ဖိအသိး စးထီၣ်လၢမုၢ်ဂီၤမုၢ်ဆါမုၢ်ဟါန့ၣ်လီၤ. ဒ်န့ၣ်အသိး အသီတခါန့ၣ် မ့ၢ်ဝဲဒၣ်တၢ်ဖးကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. တၢ်အံၤမ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤန့ၣ် တဘျီတခီၣ် ပဂဲၤထၢၣ် ပဘါဒုပဘါထုကဖၣ် ဘါထုကဖၣ်ဝံၤ ပကိးထီၣ်ဖးလံာ်စီဆှံန့ၣ် တၢ်ဆၢကတီၢ်တအိၣ်ဘၣ် တဘျီတခီၣ်န့ၣ် ပဘၣ်မၤဟံၣ်ဃီတၢ်ဖံးတၢ်မၤ ပမၤဂဲၤဂီၤတဲာ်တီၤပသး ဒီး ပသးပ့ၤနီၣ်ဖး ဝံၤဒီးတဘျီတခီၣ်ပသ့ၣ်နီၣ်က့ၤဒီးပဖးက့ၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤနီၤ အလီၢ်အိၣ်လၢ ပတဘၣ်သးပ့ၤနီၣ်ဖးကစၢ်ကလုၢ်ကထါဘၣ်, ပကဘၣ်ဟံးန့ၢ်ဖးကစၢ်ယွၤအကလုၢ်ကထါ, ဒီးပကဘၣ်စိာ်အီၤလၢပတၢ်အိၣ်မူန့ၣ်လီၤ. ယသ့ၣ်နီၣ်ဒၣ်အဖုထူစီအဝဲတဲတလီၢ်လီၤ အဝဲအိၣ်ဒီးမိၢ်ပၢ်လၢအဝဲမၢရူၢ် လံာ်စီဆှံ by heart ထီဘိတဘိယူၢ်ဃီနီၤ, အဝဲအဃိသတးန့ၣ် မ့ၢ်တၢ်ဂ့ၤလီၤ. ဒ်န့ၣ်အသိး ပဝဲသ့ၣ်တဖၣ်စ့ၢ်ကီး ပမၢပဖိပလံၤသ့ၣ်တဖၣ် အဝဲသ့ၣ်ဘၣ်တိၢ်ရူၢ်ဝဲကစၢ်ယွၤအကလုၢ်ကထါ ဖးတကးဘၣ်, ဘၣ်တိၢ်ရူၢ် ဒီးဘၣ်မၤပိာ်ထွဲစ့ၢ်ကီးန့ၣ်လီၤ. ပဘၣ်တိၢ်ရူၢ်အီၤလၢပသးဖဲလၢတၢ်ကီတၢ်ခဲ ဒီးတၢ်နးတၢ်ဖှီၣ်ဆီၣ်သနံးပှၤအဆၢကတီၢ်န့ၣ် လံာ်စီဆှံအဆၢသ့ၣ်တဖၣ်အံၤန့ၣ် ကတိၤက့ၤတၢ်ဒီးပှၤ, အဝဲအုၣ်သးယသ့ၣ်နီၣ်ထီဘိလီၤ. အဝဲတဲဝဲအသီခါန့ၣ် အဝဲဘၣ်ရူၢ်ဝဲလံာ်စီဆှံအဆၢန့ၣ် အဝဲန့ၣ်တဒိးရူၢ်ဝဲဘၣ်, ဘၣ်ဆၣ်အဃိသတးန့ၣ်ဒီး ဘၣ်တနံၤလၢအဝဲလဲၤရူၢ်ဝဲလၢစံးအံၤန့ၣ် အဝဲတဲဝဲတဘျီဘျီပကနၢ်ဟူလီၤနီၤ, အဝဲထံၣ်န့ၢ်ဝဲဒၣ်လံာ်စီဆှံတဘ့ၣ်အိၣ်လၢဖဲန့ၣ်ဒီး အဝဲအိးထီၣ်ဝဲ အိးထီၣ်ဒၣ်ဝဲဒ်အံၤလီၤ. အိးထီၣ်ဝဲဒ်အံၤဒီး အဝဲတဲဝဲလီၤ, ကွၢ်ဖဲ အိးထီၣ်ဘၣ်ဝဲဒီးဖးထီၣ်ဝဲဒီး လဲၤဘၣ်လၢမးသဲအဆၢဒိၣ် 1, လဲၤဘၣ်လၢမးသဲအဆၢဒိၣ် 1 န့ၣ် အိၣ်ထဲတၢ်လီၢ်စၢၤလၢသွဲၣ်ဒီး လံာ်စီဆှံန့ၣ်တကတၢၢ်နီတဘျီလၢၤဘၣ်, ဘၣ်ဖးဝဲဒီး တဒ့လီၤန့ၣ် ကဘၣ်ရူၢ် by heart န့ၣ် ဘၣ်ဆၣ်သနာ်က့န့ၣ် အတၢ်တကတၢၢ်လၢၤဘၣ်ဒီး ဘၣ်မၤကတၢၢ်ဒ်လဲၣ်ကတၢၢ်တဘၣ်လၢၤဘၣ်, ဘၣ်ဖးဝဲတုၤလၢအကတၢၢ်လီၤ. ဘၣ်ဖဲန့ၣ် သးခိၣ်ကဖီနၢ်ကဖီ အဝဲန့ၣ်သးတိၢ်လၢခံသး အဝဲတဘျီလီၤတရူၢ်ဘၣ်ဝဲဘၣ်, အမိၢ်ပၢ်မၢအီၤနီၤ, အဝဲတရူၢ်ဘၣ်ဝဲဘၣ်ဆိ အဝဲကဲထီၣ်တၢ်ခိၣ်ကဖီနၢ်ကဖီဒီးတၢ်မဲာ်ဆှးဘၣ် အဝဲတဲန့ၣ် အဃိသတးန့ၣ် လၢခံန့ၣ် သးတိၢ်ရူၢ်လီၤ. အဃိသတးသးတိၢ်ရူၢ်လၢသးဖိသၣ်လံၤလံၤန့ၣ် အဝဲတဲက့ၤဝဲလၢအသးပှၢ်န့ၣ် အဝဲအိၣ်တၢ်အီၣ်တၢ်လီၤ မၤတၢ်ဒီး သးလီၤဒၣ်တုၤဒၣ်လဲာ် သးကမၤသံလီၤအသးအဆၢကတီၢ်န့ၣ် သးလဲၤလၢတၢ်သွၣ်ခိၣ် သးကမၤသံလီၤသးသးလီၤ သးအိးထီၣ် poison အခိၣ်လံန့ၣ် သးကအိၣ်လီၤလီၤ, သးကအိၣ်လီၤလီၤဒီး ဖဲန့ၣ်န့ၣ် လံာ်စီဆှံလၢအဖိသၣ်အခါ အဝဲရူၢ်တ့ၢ်ဝဲသ့ၣ်တဖၣ်န့ၣ် ကတိၤတၢ်ဒီးအီၤတဆၢဘၣ်တဆၢ လၢတၢ်အံၤန့ၣ်တမ့ၢ်တၢ်ဂ့ၤဘၣ်ဒီးအဝဲန့ၣ် က့ၤပဲာ်က့ၤကဒီးလီၤ. ဒီးအိၣ်အိၣ်အိၣ်ဒီးအသးန့ၣ်အီၤန့ၣ် တုၤမ့ၢ်တၢ်သးလီၤဒၣ်ဘၣ်နၤန့ၣ် နတဒိးအိၣ်မူလၢဟီၣ်ခိၣ်ချၢလၢၤဘၣ်. ဒီးအိးထီၣ်ကဒီးဝဲလီၤ. အိးထီၣ်ကဒီးဝဲဘၣ်ဆၣ်သနာ်က့ မ့ၢ်ကၢၢ်န့ၣ် လံာ်စီဆှံအဆၢသ့ၣ်တဖၣ်ကတိၤတၢ်ဒီးအီၤ ဒီးသးမၤဒ်န့ၣ်သၢဘျီ ဒီးလၢခံန့ၣ် သးတမၤလၢၤဘၣ် သးစူးကွံာ်အီၤနီၤ. ဒီးစးထီၣ်ဖဲန့ၣ် အဝဲ အတၢ်အိၣ်မူဆီတလဲဒီးဟ့ၣ်လီၤအးလီၤသးလၢကစၢ်ယွၤအဘီအမုၢ် တၢ်သးခုကစီၣ်အဂီၢ်န့ၣ်လီၤ. အဃိသတးန့ၣ်ဒီး လံာ်စီဆှံအကလုၢ်ကထါအံၤန့ၣ် အစိအကမီၤအိၣ် မၤတၢ်လၢပတၢ်အိၣ်မူ ဘီလိက့ၤပတၢ်အိၣ်မူသ့ဝဲဒၣ် မၤဂ့ၤက့ၤပတၢ်အိၣ်မူသ့ဝဲဒၣ်စ့ၢ်ကီးန့ၣ်လီၤ. ဒီးခံခါတခါန့ၣ် မူဒါန့ၣ် မ့ၢ်ဝဲဒၣ်တၢ်မၤဂ့ၤမၤစၢၤန့ၣ်လီၤ. ကစၢ်ခရံာ်ဒိလီၤပှၤ တၢ်အဒိဖိတခါန့ၣ် မ့ၢ်ဝဲဒၣ်လၢၡၤမရံဖိလၢအဂ့ၤတဂၤန့ၣ် ပကထံၣ်ဘၣ်န့ၣ်လီၤ. လံာ်လူၤကၣ်အဆၢဒိၣ် 10 အဆၢဖိ 30 တုၤလၢ 37 အဃိသတးန့ၣ်ဒီး တၢ်မၤဂ့ၤမၤစၢၤဒုန့ၣ် ခဲအံၤဒုန့ၣ် လၢပခိၣ်ပဃၢၤ လိၣ်ဘၣ်ဝးဝးလီၤ. တၢ်မၤစၢၤသ့ၣ်တဖၣ်န့ၣ် အဃိသတးဒီး ပဘၣ်ကဲထီၣ်စ့ၢ်ကီးၡၤမရံဖိလၢအဂ့ၤတဂၤ ခီဖျိလၢပမူပဒါလၢကစၢ်ခရံာ်ဟ့ၣ်လီၤပှၤန့ၣ်လီၤ. ဒ်န့ၣ်အသိး လၢခံကတၢၢ်တခါန့ၣ်လၢ တၢ်ဟ့ၣ်လီၤသးလၢတၢ်သးခုကစီၣ်အတၢ်မၤန့ၣ်လီၤ. မ့ၢ်ကမူဒါ ပမူပဒါပဘၣ်မၤလၢတၢ်သးခုကစီၣ်တၢ်မၤ ဒ်တၢ်သ့အိၣ်ဒီးပှၤ တၢ်လၢ်အိၣ်ဒီးပှၤအသိး အကတၢၢ် ပမၤမ့ၢ်တသ့နီတမံၤ ပမၤသ့တခါမ့ၢ်ဝဲတၢ်ထုကဖၣ်န့ၣ်လီၤ. ပဆီၣ်ထွဲလၢတၢ်ထုကဖၣ် ပမၤတၢ်သးခုကစီၣ်တၢ်မၤ တၢ်ဟ့ၣ်လီၤသးခီဖျိလၢပထုကဖၣ်သပှၢ်ပှၢ် ပဟ့ၣ်ဆၢဟ့ၣ်ကတီၢ်သပှၢ်ပှၢ် ကစၢ်ယွၤဟ့ၣ်ပှၤ 24 နၣ်ရံၣ်န့ၣ် စှၤကတၢၢ် 2 နၣ်ရံၣ် ပဘၣ်ဟ့ၣ်က့ၤအီၤ ပဘၣ်ဟ့ၣ်က့ၤဒီးဘၣ်ထုကဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢပဆိကမိၣ်သကိးတၢ်ဂ့ၢ်တၢတခါ လၢအမ့ၢ်ဝဲဒၣ်တၢ်ဟံးန့ၢ်မူဒါန့ၣ်လီၤ. ဒီးအလီၢ်ခံကတၢၢ်တခါန့ၣ် မ့ၢ်ဝဲဒၣ်ပကဘၣ်ဂဲၤလိာ်အါထီၣ် လၢယွၤအလၤကပီၤအဂီၢ်န့ၣ်လီၤ. ပကဘၣ်ဂဲၤလိာ်အါထီၣ်န့ၣ်လီၤ. တုၤမ့ၢ်ပတဲဂဲၤလိာ်အါထီၣ်န့ၣ် ပကထံၣ်ဘၣ်လၢ ပဘၣ် မ့မ့ၢ်ပယီၤတၢ်ကတိၤတဲဒု ကြိုးစားအားထုတ် မ့ၢ်ကပတဲအသိး ကၠိဖိသ့ၣ်တဖၣ်ဘၣ်ဂဲၤလိာ်ဝဲ လၢကဖျိအဂီၢ် ကဘၣ်ဖးလံာ်လီၤ. မဆါခီမနၤခီ ဘၣ်ဖးလံာ်လီၤ. ယအိၣ်ထီၣ်တဆံခါ ယအုၣ်သးတဘျီဝံၤလံ ယဘၣ်ဖးလံာ်န့ၣ် တၢ်မိၣ်မံသးလီၤ. တၢ်မိၣ်မံခ့သးအဃိသတးန့ၣ် ပှၤဂုာ်ကျဲးစၢးထဲလဲၣ် ယမိၢ်တဲယၤဒီး ပှၤဖးလံာ် တနီၤနီၤန့ၣ် ပှၤဂုာ်ကျဲးစၢးတုၤဒၣ်လဲာ် ပှၤမံသခၢၣ်ဝဲဒၣ် အူသံသး ဃီသးနီၤ အူသံ ဒီး မးတဖျၢၣ်န့ၣ် နမံဒီးနခိၣ်ဆါဒီး နမံခ့ဟါမၢ်အီၤနီၤ. ဒီးအသီတခါန့ၣ် နဘၣ်ဆၢနခိၣ်လၢပျံၤဒီး နမံမံခ့ဒီး နမံခ့နခိၣ်ဖျါဒီး နခိၣ်ထဲးသးဒီး နပၢၢ်ထီၣ်လီၤ. နဘၣ်ဂုာ်ကျဲးစၢးဒ်န့ၣ်ဒီး ယမိၢ်တဲယၤ ဒီးယမၤတန့ၢ်နီတခါဘၣ် ယမၤတကဲဘၣ် အမိၢ် ယမံဒီးမံခ့မံလီၤလိာ်. ဘၣ်ဆၣ် ယတဲယမိၢ်ဒ်န့ၣ် ယမံခ့ဒီး ယမံခ့နီၢ်ကီၢ်ဒီး ပစိၤခါနာ်က့ ခဲအံၤနာ်က့ ပဘၣ်ဒွဲၣ်ပနဲတၢၢ် မ့ၣ်အူမးတဟဲ မ့ၣ်အူမးတဟဲ ပအိၣ်ထံကီၢ်လၢ မ့ၣ်အူမ့ၢ်ဟဲ ပဘၣ်သးခူဘၣ်ကီၢ်ဟဲန့ၣ် စ့ၢ်မ့ၢ်အိၣ်ထံကီၢ်စ့ၢ် ခဲအံၤန့ၣ် ဖဲန့ၣ်အဆၢကတီၢ်န့ၣ် ယဘၣ်ဖးလၢပနဲတၢၢ်ဒီး ယမၤဒ်သိးယမိၢ်တကဲဘၣ်. ယမံမံခ့မံခ့ ယမံခ့ဘၣ်ယခိၣ်သူ မ့ၣ်အူအီၣ်စူၤအံၤကနၤမး ယဖိးပၢၢ်ထီၣ်ဘၣ်သး ဒီးယတဲအ့ ယခိၣ်အက့ၢ်ပျဲ တဘျီန့ၣ် ယဘၣ်လဲၤတံၢ်က့ၤယခိၣ်မ့ၢ်နီၤ. အဃိသတးန့ၣ် ပဘၣ်ဂဲၤလိာ်လီၤနီၤ. ပကဖျိထီၣ်တဆံဂီၢ်န့ၣ် ပဘၣ်ဖဲန့ၣ်အခါန့ၣ်နီၤ ခဲအံၤဒ်န့ၣ် အိၣ်တုၤ 11 တီၤ 12 တီၤအံၤ ဘၣ်ဆၣ်တတီၤဂ့ၤတတီၤဂ့ၤ ပထီၣ် ပမၤတၢ်မနုၤဂ့ၤမနုၤဂ့ၤ တခါအံၤတခါအံၤလၢပတၢ်အိၣ်မူအပူၤန့ၣ် ပဘၣ်ဂဲၤလိာ် ဂုာ်ကျဲးစၢးအဂ့ၤကတၢၢ်လီၤ. ဒ်လဲၣ်ဂ့ၤဒ်လဲၣ်န့ၣ် ဘၣ်ဂဲၤလိာ်တကး ပတဲမ့ၢ်က do the best နီၤ. ပှၤလၢအိၣ်ဒီး အဟံးန့ၢ် တၢ်လၢအဟံးန့ၢ်မူဒါန့ၣ် အဝဲသ့ၣ်မၤအဂ့ၤကတၢၢ်လီၤ. ပသရၣ်တဂၤန့ၣ်တဲပှၤ do your best. အဃိသတးန့ၣ်ဒီး လၢပတၢ်အိၣ်မူအပူၤန့ၣ် မူဒါတခါဂ့ၤတခါဂ့ၤအဖီခိၣ်န့ၣ်မ့ၢ် ကဘၣ်အိၣ်ဒီးတၢ်ဂုာ်ကျဲးစၢး တၢ်မၤလၢာ်ဂံၢ်လၢာ်ဘါ တၢ်ပာ်သးသပှၢ်ပှၢ် တၢ်မၤအီၤအဂ့ၤကတၢၢ် တုၤလၢအကတၢၢ် တၢ်လၢပစးထီၣ်မၤမၤအီၤတုၤလၢအကတၢၢ် ဒီးပဘၣ်အိၣ်ဒီးတၢ်သးစူၤ ဒီးပကဘၣ်အိၣ်ဒီးတၢ်ဝံသးစူၤန့ၣ်လီၤ. သရၣ်ဖိတဂၤန့ၣ် အဝဲ အတၢ်ကတိၤန့ၣ်တဲဝဲဒၣ်လၢ အဝဲတၢ်မၤသကိးတၢ်လၢတၢ်အိၣ်ဖှိၣ်အပူၤန့ၣ် တဲဝဲဒၣ်လၢ ယလိၣ်ဘၣ်သုတၢ်အဲၣ်လီၤ. သးလိၣ်ဘၣ်တၢ်အိၣ်ဖှိၣ်ဖိသ့ၣ်တဖၣ်အတၢ်အဲၣ် ဒီးသုတၢ်မၤသကိးတၢ်န့ၣ်လီၤ. အဝဲတဲဝဲဒၣ် ဒီးတၢ်အိၣ်ဖှိၣ်တဖုအံၤ ကဒိၣ်ထီၣ်လဲၤထီၣ်အတၢ်ဖံးတၢ်မၤသ့ၣ်တဖၣ် ကလဲၤအသးဂ့ၤဂ့ၤဂီၢ်ဂီၢ်န့ၣ် ယလိၣ်ဘၣ်သုတၢ်ထုကဖၣ် သုတၢ်မၤသကိး သုတၢ်ဟ့ၣ်ဂံၢ်ဟ့ၣ်ဘါ သုတၢ်အဲၣ်သ့ၣ်တဖၣ်န့ၣ် အဝဲတဲဝဲဒ်န့ၣ်လီၤ. ပမ့ၢ်ကွၢ်က့ၤ 1 ယိၤဟၣ်အဆၢဒိၣ် 4 အဆၢဖိ 18 န့ၣ် ပကထံၣ်ဘၣ်လၢ တၢ်ပျံၤတၢ်ဖုးတအိၣ်ဘၣ်လၢတၢ်အဲၣ်တၢ်ကွံအပူၤဘၣ်. မ့မ့ၢ်တၢ်အဲၣ်တၢ်ကွံအလၢအပှဲၤန့ၣ် ဟီထီၣ်ကွံာ်တၢ်ပျံၤတၢ်ဖုးလီၤ. အဃိသတးန့ၣ်ဒီး တၢ်အဲၣ်တၢ်ကွံ ပမၤသကိးတၢ်န့ၣ် ကဘၣ်အိၣ်စ့ၢ်ကီးဒီးတၢ်အဲၣ်တၢ်ကွံစ့ၢ်ကီးန့ၣ်လီၤ. တၢ်ကတိၤဖိတဘီစံးဝဲဒၣ်လၢ Without God's love, I can do nothing. With His love, there is nothing I cannot do. တၢ်အဝဲ ကစၢ်ယွၤအတၢ်အဲၣ်မ့ၢ်တအိၣ်န့ၣ် ယမၤတၢ်မနုၤမးတသ့ဘၣ်. ဘၣ်ဆၣ်သနာ်က့န့ၣ်ဒီး ခီဖျိလၢကစၢ်ယွၤအတၢ်အဲၣ်အဃိသတးန့ၣ် ယမၤတၢ်သ့ခဲလၢာ်လီၤ. အဃိသတးန့ၣ်ဒီး ကစၢ်ယွၤအတၢ်အဲၣ်မ့ၢ်တအိၣ်ဒီးပှၤန့ၣ် ပမၤတသ့ဘၣ်. အဃိသတးလံာ်စီဆှံတဒ့လၢအစံးဝဲဘၣ် စံးပှၤလၢ ဒီးကယဲၢ်သုမၤတၢ်တမံၤလၢ်လၢ်လၢသုသူၣ်ကံၢ်သးလဲ, ပဘၣ်မၤလၢသူၣ်ကံၢ်သးလဲ, တမ့ၢ်လၢပမၤန့ၢ်ပှၤကညီအတၢ်ဘၣ်, ပမ့ၢ်ပမၤကစၢ်ယွၤအတၢ်မၤလီၤ. အဃိသတးစးထီၣ်ဖဲ လံာ်စီဆှံတဆၢအံၤကတိၤတၢ်ဒီးယၤဖဲယသးစၢ်ဆၢကတီၢ်န့ၣ် ဖဲလၢယဖးဘၣ်အဝဲအံၤတတီၤန့ၣ် ယပာ်ယသးဒ်လဲၣ်န့ၣ် အီ ယမ့ၢ်သ့ခွါနာ်က့ ယသ့ခွါန့ၣ်တမ့ၢ်လၢ တဘျီဃီယကၢၣ်သ့ခွါ, ကၢၣ်သ့ခွါန့ၣ် တဒီးမၤတၢ်ဘၣ်, ဒီး ဘၣ်ဆၣ်သနာ်က့တဲအီၤ ယသ့ခွါအံၤန့ၣ်တမ့ၢ် မတၤမးအဂီၢ်ဘၣ်, မ့ၢ်ဒၣ်ကစၢ်ယွၤအဂီၢ်လီၤ, ဘၣ်သ့အီၤလီၤ. ဘၣ်ခွဲးသိးခွဲးပျီဟံၣ်လီၤ, တမ့ၢ်မတၤမးအဂီၢ်ဘၣ်, မ့ၢ်ဒၣ်ကစၢ်ယွၤအဂီၢ်လီၤ. ပမၤတၢ်တမံၤဂ့ၤတမံၤဂ့ၤ, ယဖးနာ်က့ ယဖး ယအိၣ်တီၢ်တဆံ ယကၢၣ်ဖးလံာ်, ဘၣ်ဆၣ်သနာ်က့န့ၣ် ယတတီၢ်ဖးလံာ်ဘၣ်, ဘၣ်ဆၣ်သနာ်က့ ယဖးလံာ်နာ်အံၤတမ့ၢ်လၢယဂီၢ်ဘၣ်, မ့ၢ်ကစၢ်ယွၤအလၤကပီၤကဖျါအဂီၢ်, ကစၢ်ယွၤအဂီၢ်လီၤ, ယဖးလံာ်လီၤ. ဆို ယဘၣ်သနုာ်က့ၤယသးဒ်န့ၣ်, ဒီးတၢ်မၤတမံၤလၢ်လၢ်လၢပမၤအီၤန့ၣ် လံာ်စီဆှံတတီၤအံၤန့ၣ် စီၤပီလူးဟ့ၣ်သဆၣ်ထီၣ်ဝဲဒၣ် ပှၤကလီစဲဖိသ့ၣ်တဖၣ် ဖဲန့ၣ်အဆၢကတီၢ်န့ၣ် ကုၢ်သ့ၣ်တဖၣ်န့ၣ် ဘၣ်မၤတၢ်လၢကစၢ်အဂီၢ်, အဝဲသ့ၣ်တဖၣ်တအိၣ်ဒီးတၢ်သဘျ့ဘၣ်, ဒ်ဘၣ်မၤဝဲဒၣ်ကစၢ်အသးအတၢ်ဘၣ်အသးလီၤ. ကစၢ်မ့ၢ်တဘၣ်အသးဒီး မ့ၢ်မၤအၢမၤနးအီၤဒီး အဝဲသ့ၣ်ဘၣ်တူၢ်ဝဲလီၤ. အဃိသတးန့ၣ်ဒီး ခီဖျိလၢအဝဲသ့ၣ်တဖၣ်အတၢ်အိၣ်မူအပူၤန့ၣ်ဒီး ပဝဲပှၤခရံာ်ဖိသ့ၣ်တဖၣ် အဝဲတဲဝဲဒၣ်လၢ ပမၤတၢ်တမံၤဂ့ၤတမံၤဂ့ၤန့ၣ် ပဘၣ်မၤအီၤလၢကစၢ်ယွၤအလၤကပီၤအဂီၢ် ဒ်ကစၢ်ယွၤအဂီၢ်န့ၣ် ပကဘၣ်မၤအီၤလၢသူၣ်ကံၢ်သးလဲ တမ့ၢ်လၢအပီၢ်ယၢ်ဘၣ်. သရၣ်မုၣ်တၢ်တဲဝဲဒၣ်အဒိလၢပိာ်မုၣ်ဖိတဂၤန့ၣ် ပှၤစူၢ်က့ၤနာ်က့ၤတၢ်ဖိတဂၤန့ၣ် အဝဲလဲၤခွဲးသိၣ်ခွဲးပျီတၢ် ဒီးအဝဲခွဲးသိၣ်ခွဲးပျီတၢ်လၢအကနူၤခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် အဟံၣ်ကစၢ်တဲအီၤ ဘၣ်သး နခွဲးဒီးပှၤတနီၤခွဲးလၢအမဲာ်ညါလီၤ. ပှၤတထံၣ်လီၤန့ၣ် တခွဲးဘၣ်, ပှၤတမၤတထံၣ်ဘၣ်န့ၣ် ဘၣ်ဆၣ်အဝဲတဲဝဲဒၣ် ပှၤလၢပှၤတထံၣ်နီတဂၤဘၣ်ဆၣ်သနာ်က့န့ၣ် ကစၢ်ယွၤထံၣ်လၢတၢ်ကစူၢ်ကတ့ၢ် ပမၤတၢ်ဒ်လဲၣ် ပမၤဒ်လဲၣ် ဖဲလၢပှၤကညီတထံၣ်လီၤန့ၣ် ကစၢ်ယွၤထံၣ်ဝဲအဃိသတး အဝဲမၤဝဲအဂ့ၤကတၢၢ်လီၤ. အဃိသတးန့ၣ်ဒီး တၢ်လၢပမၤအီၤတမံၤလၢ်လၢ်န့ၣ် ပကဘၣ်မၤအီၤလၢတၢ်သူၣ်ကံၢ်သးလဲ တၢ်သူၣ်အိၣ်သးအိၣ် လၢတၢ်ထဲးဂံၢ်ထဲးဘါအပူၤန့ၣ်လီၤ. လံာ်ယိၤဟၣ်အဆၢဒိၣ် 14:12 စံးဝဲဒၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. လၢပတၢ်အိၣ်မူပူၤ ကစၢ်ခရံာ်ဟ့ၣ်လီၤပှၤမူဒါသ့ၣ်တဖၣ် ပမၤအီၤန့ၣ် ပကမၤအီၤဒိၣ်န့ၢ်အန့ၣ်တက့ၢ်န့ၣ် ကစၢ်ခရံာ်အကလုၢ်ကထါစံးဘၣ်ပှၤ. ဒ်န့ၣ်အသိး ပမ့ၢ်ကွၢ်က့ၤတၢ်မၢဖိသ့ၣ်တဖၣ်န့ၣ် စီၤပီလူးစံးဝဲဒၣ် လၢယဂီၢ်ယမူမ့ၢ်ခရံာ်, ယသံန့ၣ်မ့ၢ်တၢ်ဘျုးလီၤ. အဝဲအတၢ်အိၣ်မူန့ၣ်ခရံာ်အဂီၢ်လီၤ. ဒီး 1 ကရံၣ်သူး အဆၢဒိၣ် 11 အဆၢဖိ 1 န့ၣ်စံးဝဲဒၣ်, ကွၢ်လိယၤ ဒ်ယကွၢ်လိယဲစ့ၢ်ကီးခရံာ်အသိးန့ၣ်တက့ၢ်. တမ့ၢ်ကွၢ်လိယၤဘၣ်, အဝဲကွၢ်လိဝဲဒၣ်ကစၢ်ခရံာ်အတၢ်အိၣ်မူအဃိသတးန့ၣ်ဒီး မၢဝဲဒၣ် ပှၤကွၢ်လိအဝဲအတၢ်အိၣ်မူအဃိသတးဒီး ပဘၣ်ကွၢ်လိကစၢ်ခရံာ်အတၢ်အိၣ်မူ, ကစၢ်ခရံာ်အိၣ်မူတ့ၢ် 3 နံၣ်အတီၢ်ပူၤလၢအတၢ်မၤအသး သးခုကစီၣ်အတၢ်မၤအပူၤ မၤဝဲဒၣ်ဒ်ပၢ်ကစၢ်ယွၤအတၢ်ဘၣ်အသး, ဒီးမၤဝဲဒၣ်ဒ်ပၢ်ကစၢ်ယွၤအတၢ်မၢလီၤအီၤအသိးန့ၣ် မၤဝဲလၢလၢပှဲၤပှဲၤလၢတၢ်သူၣ်အိၣ်သးအိၣ်န့ၣ် ပကထံၣ်ဘၣ်န့ၣ်လီၤ. မီထိၣ် ပဝဲကိးဒံနီၢ်ဂၤဒဲး ပကသ့ၣ်ညါလီၤ. ပမီထိၣ်လီၤ တနီၤနီၤဒုးအမီထိၣ် တနီၤနီၤဒုးတမ့ၢ်ကမ့ၢ်ဘၣ်န့ၣ်နီၤ. ဘၣ်ဆၣ်သနာ်က့န့ၣ် ဖံလံးပံးအဆၢဒိၣ် 4:13 ပသ့ၣ်ညါကိးဒံနီၢ်ဂၤဒဲးလီၤ. ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. အဃိသတးန့ၣ်ဒီး တၢ်ကီတၢ်ခဲမ့ၢ်အိၣ် တမံၤဂ့ၤတမံၤဂ့ၤ ဘၣ်ဆၣ်မ့ၢ်ကပတဲအသိး ပမၤမ့ၢ်တသ့လၢၤဘၣ်ဆၣ်သနာ်က့န့ၣ် လၢကစၢ်ယွၤအဂံၢ်အဘါန့ၣ် ပကမၤအီၤတက့ၢ်. ပခံန့ၢ်တၢ်ဂံၢ်တၢ်ဘါလၢကစၢ်ခရံာ်အအိၣ်န့ၣ်တက့ၢ်. သရၣ်ယူဒၤသၣ်အနီၢ်ကစၢ်ဒၣ်ဝဲစံးဝဲဒၣ် မ့တမ့ၢ်လၢခရံာ်န့ၣ် ခရစ်တော်အတွက်သာ မဟုတ်ခဲ့ရင် န့ၣ် အဝဲတဟဲဆူပကီၢ်ပယီၤဘၣ်, တဟ့ၣ်လီၤအသးဘၣ်. ဒ်န့ၣ်အသိး ပမ့ၢ်ကွၢ်က့ၤ ပ Father Muller အတၢ်ကတိၤစ့ၢ်ကီး အဝဲတဲဝဲတလီၢ်လီၢ် ဒီးပကနၢ်ဟူတလီၢ်လီၢ်လီၤနီၤ. မၤကစၢ်ယွၤအတၢ်မၤပိာ်ပိာ်သးသး, ပဘၣ်မၤပိာ်ပိာ်သးသးလီၤ. အဃိသတးန့ၣ်ဒီး လၢခံကတၢၢ်ဒုန့ၣ် ဒ်ပဝဲကိးဂၤဒဲးစ့ၢ်ကီး တမ့ၢ်တၢ်လၢမူဒါလီၤဘၣ်ပှၤန့ၣ် မ်ပသုတမၤထဲ တာဝန်ကျေ ဝတ္တရားကျေ ဝတ်ကျေ တန်းကျေတဂ့ၤ. မ့ၢ်တခီ ပကဟံးန့ၢ်မူဒါ ဒီးပကဂဲၤလိာ်အါထီၣ် ပကမၤအီၤလၢတၢ်သူၣ်ကံၢ်သးလဲလၢဒ်တမ့ၢ်ပမၤပှၤကညီအတၢ်မၤဘၣ်, ပမၤကစၢ်ယွၤအတၢ်မၤတက့ၢ်. ဒ်န့ၣ်အသိး ပဂဲၤလိာ်တ့ၢ်လံ, ဒ်န့ၣ်အသိး ပကမၤအါထီၣ်သပှၢ်ပှၢ်ဒ်န့ၣ်ဒီး ပလီၢ်ပကျဲပသနၢၣ်ဒၣ်ဝဲ ဒ်တၢ်သ့အိၣ်ဒီးပှၤအသိးန့ၣ် လၢဟံၣ်ပူၤဃီပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢထံကီၢ်ဒီးပှၤကလုာ်အဂီၢ်မ့ၢ်ဂ့ၤ, လၢတၢ်မၤစၢၤမၤဂ့ၤအပူၤမ့ၢ်ဂ့ၤ, လၢတၢ်သးခုကစီၣ်အဂီၢ်မ့ၢ်ဂ့ၤန့ၣ် ပကဟံးန့ၢ်သကိးမူဒါ ဒီးဂဲၤလိာ်အါထီၣ်လၢတၢ်နာ်ယွၤ, တၢ်စံးထီၣ်ပတြၢၤယွၤဖဲ ဘၣ်မုာ်မ့ၢ်ဂ့ၤ, ဘၣ်ဖှီၣ်မ့ၢ်ဂ့ၤ, ကိးဆၢကတီၢ်ဒဲး မၤသကိးတၢ်အဂ့ၤ တုၤတၢ်လၢတၢ်ပှဲၤတက့ၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်နီၤ. မ်ကစၢ်ယွၤဆိၣ်ဂ့ၤ ပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး.